ဆၢဂ့ၤဆၢဝါဘၣ်ယပှၤကလုာ် ကညီဖိကီၢ်ချၢကီၢ်ပူၤ ဃုာ်ဒီးခိၣ်နၢ်ဒီးသုးဒူခဲလၢာ်နီၤ, ဂီၤလၢဂ့ၤ ဟါလၢဂ့ၤဒီးနၤလၢဂ့ၤလီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲအီၣ်ကၢအီၣ်ပှဲၤ အိၣ်ကၢၣ်ခိၣ်ဃုအဖှီၣ်န့ၣ် မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတနံၤညါအံၤန့ၣ်နီၤ သဝီဖိဟဲဃ့ထီၣ်ဝဲဒၣ် တၢ်ကလုၢ်, မ့ၢ်ယန့ၣ် ဟဲဃ့ထီၣ်ဝဲဒၣ်တၢ်ကစီၣ် ဆှၢထီၣ်န့ၢ်ယၤတၢ်ကစီၣ်နီၤ. ကဲသုးခိၣ်သးမံညီဖိ, နဲနဘၣ်ထွဲဒီး KTLA ကျဲတဘိလၢဝ့ၢ်တၢ်အဲၣ်အကျဲဒီးတုၤလၢတၢ်ထံထးထံခံန့ၣ်နီၤ KTLA ပဲာ်ကဒီးယူၢ်လီၤ. လၢပကလဲၤတၢ်က့ၤတၢ်အဂီၢ်န့ၣ် မ့ၢ်တၢ်ကီတၢ်ခဲဖးဒိၣ်တခါ, ပကလဲၤလၢချံလၢထိအဂီၢ်ဒီး ထံကျိနိကျါ ကဲထီၣ်တၢ်ကီတၢ်ခဲဖးဒိၣ်တခါ. အဃိန့ၣ်ဒီး ကျဲတဘိန့ၣ်မ့ၢ်အပဲာ်တ့ၢ်ဝဲဖးယံာ်လံ တဲဝဲဒၣ်. အဃိန့ၣ် ဘၣ်မနုၤဃိလၢတအိးထီၣ်က့ၤဝဲဘၣ်လဲၣ်နီၤ. အဃိန့ၣ် ပသးလီက့ၤလၢကအိးထီၣ်က့ၤဝဲဒၣ်, ဒီးဒ်ဒီးထံဖိကီၢ်ဖိဒီးကမျၢၢ်ကလဲၤကက့ၤကဖံးကမၤတၢ် ကသ့အဂီၢ် ကန့ၢ်အဂီၢ်နီၤ, သုဝဲသ့ၣ်လိၣ်ဘၣ်က့ၤဝဲဒၣ် လၢဒၣ် KTLA ကပိာ်ထီၣ်က့ၤဝဲဒၣ်, သုတတြီဃာ်တဂ့ၤဒီး သုတပဲာ်ဃာ်ထီဃာ်တဂ့ၤ, ပဲာ်တ့ၢ်ဝဲဒၣ်ဖးယံာ်လံ တြီဃာ်ဝဲဒၣ်ဖးယံာ်လံ. အဖီခိၣ်န့ၣ်နီၤ ပလိၣ်ဘၣ်စ့ၢ်ကီးလီၤနီၤ. အဃိန့ၣ်ဒီး ပကတဲလဲၣ် တၢ်လၢကျဲဒုဒီး ထံဖိကီၢ်ဖိကမျၢၢ်အတၢ် လဲၤတၢ်က့ၤဒီးအတၢ်ဃုအီၣ်ဃုအီမ့ၢ်ဂ့ၤ, ဒီးအတၢ်မၤအီၣ် မုၢ်ကျိၤဝဲၤကွာ်မ့ၢ်ဂ့ၤ, တၢ်ဃုကျိၣ်ဃုစ့အကျဲဒုဒီး ပမ့ၢ်ပဲာ်ကဒီးယူၢ်ယဲန့ၣ်မ့ၢ်န့ၣ် ကဲဝဲတၢ်ကီတၢ်ခဲလၢထံဖိကီၢ်ဖိဒီးကမျၢၢ်အဂီၢ်စ့ၢ်ကီးလီၤနီၤ. အဃိန့ၣ် ခဲအံၤန့ၣ် အဝဲသ့ၣ်ဘၣ်ဃ့ၢ်ထီၣ်ဃ့ၢ်လီၤလၢထံကျိ ဒီးလၢၢ်ဘူးလၢၢ်စ့အါမးနီၤ. အဃိန့ၣ် ပကတဲလဲၣ် ကက့ၤစိာ်နီၤ မီၣ်တဆဲးဂၢၢ်မ့ၢ်ဂ့ၤ ကက့ၤကစၢ်မ့ၢ်ဂ့ၤန့ၣ် လဲၤလၢ 2000 3000 အဖီခိၣ်န့ၣ်နီၤ ပမီၣ်တဆဲးဂၢၢ်အိၣ် ပဟးထီၣ်ဟးလီၤတပူၤဘၣ်, ပဘၣ်ဟဲလၢချံ, ပမ့ၢ်ငါဒီးချံဒီးလၢၢ်ဘူးလၢၢ်စ့အါ, ပတၢ်အိၣ် ပမ့ၢ်လဲၤဒီးပတၢ်န့ၣ် တၢ်လၢၢ်ဘူးလၢၢ်စ့ကလၢာ်စှၤစဲးဖိ. အဃိန့ၣ် ဘၣ်မနုၤဃိလၢကျဲတဘိန့ၣ် ဘၣ်ပဲာ်ဃာ်ဝဲဒၣ် ဘၣ်တြီထီဃာ်က့ၤဝဲဒၣ်လဲၣ်နီၤ. အဃိန့ၣ် မၢဝဲဒၣ် အိးထီၣ်က့ၤဝဲဒၣ် တဘၣ်တြီလၢၤတဂ့ၤ, ဒီးတဘၣ်ပဲာ်ထီဃာ်လၢၤတဂ့ၤ. မ့ၢ်ပဲာ်ဃာ်ဒီး မ့ၢ်ပဲာ်တစိၢ်တလီၢ်သ့နီၤ, ဖဲဒုၣ်ဒါ မ့ၢ်ယန့ၣ် ဒုၣ်ဒါအတၢ်ဟူးတၢ်ဂဲၤ မ့ၢ်အိၣ်ဒၣ်ဆၢကတီၢ်ဃီဒီး ကတြီဃာ်ဝဲဒၣ်, သုတဘၣ်ဟးထီၣ်ဟးလီၤတဂ့ၤခီန့ၣ် အန့ၣ်ပနၢ်ပၢၢ်သ့လီၤ. ဒုၣ်ဒါဒီးသဝီဖိမ့ၢ်ဂ့ၤ ဒုၣ်ဒါမ့ၢ်ဂ့ၤ မ်ပခွဲးကသ့ကဘၣ်အဂီၢ်န့ၣ်မး, အခဲဃီဒီးပကတဲလၢန့ၣ် ဒုၣ်ဒါတၢ်အိၣ်တၢ်ဒုးဂ့ၤလီၤ. ဒုၣ်ဒါတၢ်ဟူးတၢ်ဂဲၤန့ၣ် အိၣ်ဘူးလီၤဆူဒုးဝ့ၢ်ဒဝဲၢ်ဃီတကပၤလီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် ဃ့တဂ့ၤဝဲဒၣ် လၢဒၣ် KTLA ကအိးထီၣ်က့ၤဝဲဒၣ်, သုတဘၣ်တြီထီဃာ်တဂ့ၤနီၤ, ခီဖျိလၢအဝဲသ့ၣ်အတၢ်လဲၤတၢ်က့ၤအဖီခိၣ်, ဒီးယအဲၣ်ဒိးတဲယဲဒ်ဒီးမး လၢအပူၤကွံာ်နာ်က့န့ၣ် ဝ့ၢ်ဒဝဲၢ်နာ်က့န့ၣ် ဘၣ်တၢ်ပဲာ်ဃာ်ဖးယံာ်ညါ, ဘၣ်တၢ်ပဲာ်ဃာ်ဖးယံာ်ညါ, ခီဖျိလၢ ပဲာ်ဃာ်ဝဲဒီး မ့မ့ၢ်ကသဝီဖိန့ၣ် လဲၤဝဲတသ့ဘၣ်, မ့မ့ၢ်လၢခံယံသဲၣ်ဃီန့ၣ် လဲၤဝဲသ့, စိာ်ဝဲသ့ စိာ်ဝဲဘူး, ခီဖျိလၢ တၢ်ထိကျိၣ်ထိစ့အဖီခိၣ်အဃိဒီး တဲဒီးအဝဲသ့ၣ် ပဲာ်ဃာ်ဝဲဒၣ် တြီဃာ်ဝဲဒၣ်, ဒီးလၢခံဒီးသဝီဖိ ကါကစၢ်န့ၣ် ပာ်ဖျါထီၣ်ဝဲဒၣ် လဲၤထံၣ်လိာ်အိၣ်သကိးလိာ်သးဒီးခိၣ်နၢ်, ဒီးပာ်ဖျါထီၣ်ဝဲအဖီခိၣ်ဒီး တၢ်ဟ့ၣ်က့ၤဝဲတၢ်ခွဲးတၢ်ယာ်, ဒီးဆၢကတီၢ်ခဲန့ၣ် ယနၢ်ဟူလၢ ကပဲာ်ကဒါက့ၤဝဲဧါ, လၢဝ့ၢ်ဒဝဲၢ်တကပၤဃီန့ၣ် ပသ့ၣ်ညါနီၤ အခဲနံၣ်န့ၣ် ယနၢ်ဟူဒံးလီၤ, ဝ့ၢ်ဒဝဲၢ်အကျဲနီၤ ကျဲမုၢ်ဖးသူန့ၣ် ကပဲာ်က့ၤဝဲဒၣ်, အဝဲန့ၣ်ဒုန့ၣ် ပကတဲမ့ၢ်လၢမ့ၢ်ပဲာ်ဝဲတစိၢ်တလီၢ်ဒုသ့မး အခဲနံၣ်ဂီၤန့ၣ် ပနၢ်ဟူလၢ ဒုၣ်ဒါအတၢ်အိၣ်သးလၢ ဝ့ၢ်ဒဝဲၢ်အကျဲဃီန့ၣ် ပကတဲလၢဒုၣ်ဒါတၢ်အိၣ်သးတဂ့ၤဘၣ်ဖီခိၣ်, နကဲပဲာ်ဝဲသ့တစိၢ်တလီၢ်နီၤ, ပကတဲလၢတုၤလၢဒုၣ်ဒါတၢ်အိၣ်သးမ့ၢ်ဂ့ၤဒီးနအိၣ်တက့ၢ်သ့, ဒုၣ်ဒါတၢ်အိၣ်သးမ့ၢ်တဂ့ၤဝဲန့ၣ် တြီဃာ်ဝဲဒၣ် တစိၢ်တလီၢ်သ့နီၤ, ပကတဲလၢမ့မ့ၢ်လၢ မ့ၢ် ကးဝဲထံ ဝ့ၢ်တၢ်အဲၣ်ဒီးတုၤလၢထံထးထံခံန့ၣ်နီၤ, ပကတဲလၢကျဲမုၢ်တဘိန့ၣ် ဘၣ်တၢ်ပဲာ်ဃာ်မး KTLA ပဲာ်ဃာ်ဝဲသ့ၣ်ဖးယံာ်လံ, တြီဃာ်ဝဲဒၣ်ဖးယံာ်လံနီၤ, ဘၣ်ဆၣ်တုၤခဲနံၣ် တၢ် မ့ၢ်လၢတၢ်တအိးထီၣ်က့ၤဝဲဒံးဘၣ်, ကမျၢၢ်ဃီန့ၣ် လိၣ်ဘၣ်ဝဲဒၣ်, လိၣ်ဘၣ်ဝဲဒၣ်လၢဒၣ် ဒ်သိးဒီး ကဟးထီၣ်ဟးလီၤကညီဝဲအဂီၢ်, တနီၤနီၤအမီတစဲးဂၢၢ်အိၣ် ဘၣ်လဲၤတၢ်လၢချံ, ဘၣ်ငါထီၣ်ဝဲချံ, လၢာ်ချံဃီဒီး ဟ့ၣ်အဒိနကလဲၤဟဲဒီးမီတစဲးဂၢၢ်န့ၣ် သိနကလၢာ်တၢ်ဖဲဒၣ် ယဲၢ်ပီၢ်ဃုပီၢ်လီၤ. လၢစ့ယိၤန့ၣ်လီၤ. ပမ့ၢ်ဒၢးငါချံအီၤန့ၣ် လၢာ်လၢတဂၤန့ၣ် 1000, 2000, တမုၢ်ခံမုၢ်, အဃိန့ၣ် သုဝဲသ့ၣ်လိၣ်ဘၣ်က့ၤဝဲဒၣ် ကျဲတဘိဝဲန့ၣ် အဃိန့ၣ် ဒုးသ့ၣ်ညါယၤ ခီဖျိလၢ ယတဲလီၤတၢ်ကစီၣ်အဖီခိၣ်အဃိဒီး တဝဲသးမၠိဖိခွါသ့ၣ်ညါလၢတဲလီၤတၢ်ကစီၣ်အဖီခိၣ်ဒီး ပှၤဟဲဒုးသ့ၣ်ညါယၤ, မ့ၢ် KTLA အိၣ်ထီၣ်န့ၢ်က့ၤပှၤကျဲ ဒ်သိးဒီးပကဃ့ထီဃ့လီၤကညီအဂီၢ်, ဒီးကျဲတဘိန့ၣ်ဒ် ကးတၢ်လၢဒၣ် တၢ်ဆှၢန့ၣ် statement န့ၣ်ဒ်န့ၣ် တယံာ်တဘျုးလါလံနီၤ, အိၣ်လွံၢ်လါယဲၢ်လါလံဂၤသၢ ကးလၢာ်ဂၤထံး တဲတဘၣ်ဘၣ်. အဃိန့ၣ်ဒီးတုၤခဲနံၣ် မ့ၢ်တအိးထီၣ်သးဘၣ်ဒီး ထံဖိကီၢ်ဖိဒီးကမျၢၢ်ကအုကစွါဝဲသၢ လၢတၢ်လဲၤတၢ်က့ၤအဖီခိၣ် လၢတၢ်လဲၤတၢ်က့ၤအဖီခိၣ်န့ၣ် ကအုကစွါက့ၤဝဲသၢ, အဝဲသ့ၣ်ဘၣ်လဲၤလၢချံ, ဒီးနီၢ် motorcycle အိၣ်ဒီးနီၢ်အကါအိၣ်, တဃ့ထီဃ့လီၤဘၣ်ဘၣ်. အဃိန့ၣ်ယဲဒုး ယတဲ ဟဲဃ့တၢ်ခွဲးတၢ်ယာ် ယတဲလဲၤဃီ, ကမျၢၢ်ဒီးသုးဒုး ကရၢလၢခွဲးဝဲဘၣ်လီၤ. ကမျၢၢ်ဒီးဒုၣ်ဒါဒုး ခွဲးဝဲဘၣ်လီၤ. လဲၤဃီ, လဲၤတဘူၣ်ဘၣ်တဲဝဲဒၣ်. ကၠိဖိ မ့ၢ်ပိာ်ကပိာ်ဒီးလၢပကပၤဒီး ကၠီသူကၠီဂီၤပဒွးတဘၣ်ဘၣ်. အဃိန့ၣ်ဒီး ပကတဲဒ်လဲၣ်န့ၣ် ကမျၢၢ်အတၢ်လဲၤတၢ်က့ၤတံာ်တာ်ဝဲဒၣ်, ဒီးကျဲဝဲန့ၣ်ဃီဒီး ဘၣ်တၢ်ဘှီသးလၢကမျၢၢ်အဂီၢ်လီၤ. လၢကမျၢၢ်ကဃ့ထီဃ့လီၤအဂီၢ်, လၢကကိာ်ကူအီၤ ကဃုကျိၣ်ဃုစ့အကျဲလီၤနီၤ. သုမ့ၢ်လဲၤတြီဃာ်ဒီးယုၢ်ယဲန့ၣ်ဒုးဒီး ကမျၢၢ် တူၢ်ဝဲန့ၢ်ဝဲလဲၣ်. အဃိန့ၣ် ပဘၣ်အိၣ်ဒီးတၢ်ဒူသူၣ်ဒူသးကလီၤ. ကမျၢၢ်ဃီဒီး ဘၣ်လုၢ်အသးသမူ, ဒီးဃုလၢဂီၤအီၣ်လၢဂီၤ ဃုလၢဟါအီၣ်လၢဟါလီၤ. အဃိန့ၣ် လိၣ်ဘၣ်က့ၤဝဲဒၣ်ကျဲတဘိဝဲန့ၣ် လၢဒၣ် KTLA ကအိးထီၣ်န့ၢ်က့ၤသုဝဲသ့ၣ် ကျဲတဘိလၢဒၣ်စးထီၣ်လၢဝ့ၢ်တၢ်အဲၣ်ဒိးတုၤလၢထံတၢ်ထံခံဝဲန့ၣ်, ယဆိကမိၣ် ကတုၤဒၣ်ဖဲဒၣ်ကဆီဝါ ဝၣ်ကျါတၢ်သ့နီၤ, ဆူထံထၣ်ဃီဒုန့ၣ် ယဆိကမိၣ်လၢ တၢ်လဲၤတၢ်က့ၤကညီလီၤ. စးထီၣ်ဝ့ၢ်တၢ်အဲၣ်ဒိးတုၤဒၣ်ဖဲဒၣ်ကဆီဝါသ့ၣ် ဝၣ်ကျါတၢ်လီၤ. ကျဲအဘၢၣ်စၢၤဝဲန့ၣ်, အဃိန့ၣ် လိၣ်ဘၣ်က့ၤဝဲဒၣ် လၢဒၣ် တၢ်က အိးထီၣ်က့ၤဝဲဒၣ် ဒီးပကလဲၤကဒါကဒီးဆူညါအသီတခါကဒီးနီၤ, ဘၣ်ထွဲလၢဒၣ်လီၢ်လၤ, ဘၣ်ထွဲလၢလီၢ်လၤ, ပှၤတဂၤလၢဒၣ် ပကတဲယဲလဲၣ်န့ၣ် စိကမီၤနီၣ်ဂံၢ်တအိၣ်ဘၣ်, အန့ၣ်ယတဲလၢ KTLA လီၤနီၤ, စိကမီၤနီၣ်ဂံၢ်မ့ၢ်တအိၣ်လၢသုးဂၢၢ်လီၢ်ခိၣ်သ့ၣ် တအိၣ်လၢလီၢ်ချၢသးဘၣ်န့ၣ် ဝံသးစူၤ ပာ်ဖျါတသ့ဘၣ်. အဃိန့ၣ်ယထံၣ် ဒီးယစးကွၢ်ဂၤန့ၣ် တနီၤနီၤန့ၣ် အမံၤအသၣ်တအိၣ်စ့ၢ်ကီးဘၣ်. အဃိန့ၣ်ကဲသဝီဖိ, သဝီဖိဒ်သိးဒီးယၤလီၤ. သဝီဖိဒ်သိးဒီးယၤလီၤ. နကဲတုၤလၢအတဲလီၤတၢ်ထံၣ်ဒီး ထီထီၣ်ဒီးလီၢ်ဒီးလၤ ထီထီၣ်ဒီးဆၣ် ထီထီၣ်ဒီး မီကလံပျံၤ ထီထီၣ်ဒီးခရဲဘဲဘီဘီဖိ. အဃိန့ၣ် ပကတဲလဲၣ် မၤဘၣ်ဒိဝဲဒၣ် ပတၢ်ကရၢကရိ, မ့မ့ၢ် KTLA ဒီး မၤဘၣ်ဒိ KTLA တၢ်ကရၢကရိလီၤ. မ့မ့ၢ်ပ KNU ဒီး မၤဘၣ်ဒိပ KNU တၢ်ကရၢကရိလီၤမး. တၢ်လၢလီၢ်လၤဆၣ်န့ၣ် မီကလံအပျံၤတန့ၣ် မ့တမ့ၢ်လၢဒၣ် နစိကမီၤနီၣ်ဂံၢ်မ့ၢ်တဟးထီၣ်ဘၣ် ဘၣ်န့ၣ် နထီဒၣ်တၢ်ခွဲးတၢ်ယာ်တအိၣ်ဘၣ်. အဝဲန့ၣ်ကဲနဟးမၤကြီလီၤ နထီကြီလီၤ. အဃိန့ၣ်မၤဘၣ်ဒိဝဲဒၣ် ပတၢ်ခွဲး မၤဘၣ်ဒိဝဲတၢ်ပတၢ်ကရၢကရိလီၤနီၤ. အန့ၣ်မ့ၢ်ဒၣ်တၢ်ဒုးသ့ၣ်ညါသုလီၤနီၤ. ပှၤတနီၤတဲလၢတၢ်ကစီၣ်တထံၣ် ထီထီၣ်လီၢ်ဒီးလၤ ထီထီၣ်ဒီး မီကလံပျံၤနီၤ နသံကွၢ်ဟီ တၢ် ပကတဲလဲၣ်န့ၣ် အကိးဘဲနၤဘါတအိၣ်ဘၣ် အစိကမီၤနီၣ်ဂံၢ်တအိၣ်ဘၣ် အီတမ့ၢ်သုးဘၣ်. အဃိန့ၣ် ပကတဲလဲၣ် ဝံသးစူၤ သုတဘၣ်ထီဒီး ဒီးပာ်ဖျါဒီးလၢခိၣ်တဂ့ၤ. ယဲလၢညါခါယပာ်ဖျါဒီး ခီဖျိလၢ ပှၤတဲန့ၢ်ယၤဒ်န့ၣ်ဖီခိၣ်အဃိဒီး ယပာ်ဖျါတလၢၤဘၣ်. ဘၣ်ဆၣ်ယဲဒၣ် ယမီကလံပျံၤမ့ၢ် ယဆူးယဆါန့ၣ်န့ၣ် ဘၣ်တၢ်ဆှၢန့ၢ်ယၤလၢဒၣ်ထံဆဲးမဲာ်ယွၤဃီလီၤ. ယပှ့ၤယတပှ့ၤဘၣ်, ယဃ့ယတဃ့ဘၣ် တၢ်ဆှၢန့ၢ်ယၤ. အခါန့ၣ်ဃီလၢသုးခိၣ်ပူလူၢ်ကဲဝဲဒၣ်သုးရ့ၣ်ခိၣ်ဖဲဒၣ်ထံဆဲးမဲာ်ယွၤန့ၣ်, တုၤလၢသုးရ့ၣ်ခိၣ်ပူလူၢ် တဖီၣ်လၢၤဘၣ်ထံဆဲးမဲာ်ယွၤ အသုးရ့ၣ်ဝဲထံန့ၣ် ယတမၤလၢၤဘၣ်, ယတမၤလၢၤဘၣ်, ယတထီတလၢၤဘၣ်. ယဆိကမိၣ်လၢ နကဲတဘျီန့ၣ် ပှၤဃ့ဒီးယမံၤ, လၢထံဆဲးမဲာ်ယွၤန့ၣ် ပှၤဃ့ဒီးယမံၤ ယသး, ဘၣ်ဆၣ်န့ၣ်က့န့ၣ် ယဆိကမိၣ်လၢယမံၤယသးန့ၣ်တတုၤဘၣ်ကီသ့, မ့ၢ်တုၤတတုၤဒီးယတဲတဘၣ်ဘၣ်, တၢ်တဒုးသ့ၣ်ညါကယၤလၢၤဘၣ်, ဆိကမိၣ်နီၣ်ဂံၢ်ယၤ ကိးဘဲနၤဘၣ်တၢ်တဒုးသ့ၣ်ညါကယၤ ယဆိကမိၣ်လၢတတုၤဘၣ်အဖီခိၣ်လီၤ. တၢ်တပာ်ဖျါထီၣ်ဘၣ်အဖီခိၣ်အဃိန့ၣ် ကဲထီၣ်ဝဲဒၣ် တၢ်ဂ့ၢ်ကီ, အဃိန့ၣ် ယတထီလၢၤဘၣ်. အဃိန့ၣ် ပမ့ၢ်တဲလီၤတၢ်တဘျီဂ့ၤတဘျီ ပမ့ၢ်ထီထီၣ်ဆၣ် မ့ၢ်ထီထီၣ်မီကလံပျံၤ ပထီထီၣ်ခဲမုၢ်ခဲဘဲဘီညါ ခဲလၢာ်ခဲဆ့န့ၣ်မး ကဲဝဲဒၣ်လၢတၢ်မၤဘၣ်ဒိဘၣ်ထံးဝဲဒၣ် ပတၢ်ကရၢကရိ, ပှၤလၢအဘၣ်ထွဲဒီး KTLA မၤဘၣ်ဒိဝဲဒၣ် KTLA တၢ်ကရၢကရိလီၤ. နကဲသဝီဖိဒီး နကဲသဝီဖိ နလဲၤထီၣ်လၢဆၣ် နလဲၤထီၣ်လၢ မီခိလံပျံၤ, မ့မ့ၢ်သုးဒီး နစိကမီၤနီၣ်ဂံၢ်မ့ၢ်အိၣ်ထီၣ်ဒီး နကိးဘဲဒါဘၣ်မ့ၢ်ဟးဒီးန့ၣ် တၢ်ဂ့ၢ်ကီတအိၣ်ဘၣ်, တၢ်ဂ့ၢ်ကီတအိၣ်ဘၣ်. အခဲအံၤန့ၣ် သဝီဖိတဂၤဒီး နကလဲၤထီၣ်ဒီးလၢတၢ်လီၢ်လၤ, နကလဲၤထီၣ်လၢဆၣ်, ပှၤကိးနၤလၢသုးခိၣ် တကြၢးဘၣ်. ဒီးကကဲဒိးဝဲယဲၢ်လး ဒီးကဲသဝီဖိ ပှၤကိးလၢသုးခိၣ်ယဲၢ်လး သုးခိၣ်ယဲၢ်လး, အကတၢၢ်ကကွၢ်န့ၣ် သဝီဖိလီၤ. သုးခိၣ်န့ၣ် သုးခိၣ်လၢညါလီၤတဲဝဲဒၣ်, တမ့ၢ်သုးခိၣ်ခဲအံၤဘၣ်. အမံၤအသးတအိၣ်လၢ လီရိဘၣ်. အဃိန့ၣ် ပကတဲယဲလဲၣ်န့ၣ် ဒုးသ့ၣ်ညါဘၣ် KTLA လၢဒၣ် သုအိၣ်ဒီးသုဆၣ် သုအိၣ်ဒီးသုမီခိလံပျံၤမ့ၢ်ဂ့ၤ သုအိၣ်ဒီးသုခရဲဘဲမ့ၢ်ဂ့ၤနီၤ, သုမ့ၢ်တဘၣ်ထွဲဒီး KTLA တၢ်ကရၢကရိဘၣ်ဒီး သုစိကမီၤနီၣ်ဂံၢ်မ့ၢ်တဟးထီၣ်ဘၣ်, ဒီးသုကိးဘဲနၤဘၣ်မ့ၢ်တဟးထီၣ်ဘၣ်န့ၣ် ဝံသးစူၤ တဘၣ်ထီတဂ့ၤ. အဃိန့ၣ် တဟါအံၤတၢ်ကစီၣ်လၢယအဲၣ်ဒိးတဲခီန့ၣ် မ်ဘၣ်ထွဲတၢ်ဂ့ၢ်မိၢ်ပှၢ်န့ၣ် ဘၣ်ထွဲလၢဒၣ် ကျဲတဘိလၢဒၣ် ဘၣ်ဃးစးထီၣ်လၢဝ့ၢ်တၢ်အဲၣ်ဒီး တုၤဒီးလၢဒၣ်ကဆီဝါထံထၣ်မး ပတဲကျဲတဘိန့ၣ်လၢ သဝီဖိ ဃ့ထီၣ်က့ၤဝဲဒၣ်တၢ်ခွဲးတၢ်ယာ်လၢတၢ်ကအိၣ်ထီၣ်န့ၢ်က့ၤသုမး, တၢ်ကအိၣ်ထီၣ်န့ၢ်က့ၤထံဖိကီၢ်ဖိဒီးကမျၢၢ် လၢအတၢ်လဲၤတၢ်က့ၤအဖီခိၣ်, လၢတၢ်ဃုအီၣ်ဃုအီအဖီခိၣ်မ့ၢ်ဂ့ၤ, လၢတၢ်ဃုကျိၣ်ဃုစ့အဖီခိၣ်မ့ၢ်ဂ့ၤနီၤ. အဃိန့ၣ်ကျဲတဘိန့ၣ် ပာ်တ့ၢ်တၢ်ဖးယံာ်လံ, တြီတ့ၢ်ဃာ်တၢ်ဖးယံာ်လံကျဲဘိန့ၣ်, တုၤခဲနံၣ်န့ၣ် တၢ်တအိၣ်ထီၣ်န့ၢ်ထံဖိကီၢ်ဖိဒီးကမျၢၢ်ဘၣ်. အဃိဒီးထံဖိကီၢ်ဖိ ပာ်ဖျါထီၣ်ဝဲလၢယအိၣ်လၢဒၣ် ယကဒုးသ့ၣ်ညါလီၤက့ၤ KTLA လၢထံဆၢကီၢ်ဆၢ မ်ခိၣ်နၢ် ပှၤဘၣ်မူဘၣ်ဒါ လၢဒၣ်သုဝဲသ့ၣ် ကအိၣ်ထီၣ်န့ၢ်က့ၤဝဲဒၣ်ထံဖိကီၢ်ဖိဒီးကမျၢၢ်လီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ.